ပုၢ်ဒီဝဲၢ်တမူတကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါတချုးလၢမံတဘၣ်ဒီးကတဲပၠးဂုာ်နီၤ တံၤသကိးပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ဘၣ်ဃးဒီးတၢ်ကစီၣ်တခါနီၤ. တၢ်ကစီၣ်တခါအံၤန့ၣ် အဝဲကဲထီၣ်ဝဲဒၣ်အသးလၢ Russia အကီၢ်နီၤ, ဒီး Russia အဝ့ၢ်ခိၣ်န့ၣ် ပကိးဝဲဒၣ်မ့ၢ်လၢ Moscow နီၤ, Moscow အံၤန့ၣ် ဖဲတဂီၤညါအံၤလၢယိၤကီၢ်လၢယိၤအနီၣ်ထိၣ်နီၤ, တဂီၤညါအံၤန့ၣ် အဝဲဒၣ်ဘၣ်သဂၢၢ်ဝဲဒၣ်ဒီး drone သ့ၣ်တဖၣ်န့ၣ် လဲၤယူၤ ဒီးအဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢဒၢးတၢးတဖျၢၣ်နီၤ, မ့ၢ်တဒိၣ်ဒိၣ်မုၢ်မုၢ်ဘၣ် ဘၣ်ဆၣ်သနာ်က့န့ၣ်ဒီး အဝဲအံၤ အဝဲကဲထီၣ်ဝဲဒၣ် တၢ်ကစီၣ်ဖးဒိၣ်တခါနီၤ လၢဟီၣ်ခိၣ်ဒီဖျၢၣ်န့ၣ် ကွၢ်ထံကွၢ်ဆးကဒီးဝဲဒၣ်လံနီၤ. လၢညါတဝီန့ၣ် အဝဲဒၣ် drone ခဲလၢာ်န့ၣ် တၢ်ကစီၣ်ဒုးတခါဘၣ်တခါန့ၣ် တဲဝဲဒၣ်တလီၤဂာ်ဘၣ်, ဘၣ်တနီၤန့ၣ် တဲဝဲဒၣ်ဘ့ၣ် 10, ဘၣ်တနီၤတဲ 18 ဘ့ၣ်, ဘၣ်တနီၤတဲဘ့ၣ် 30 နီၤ. တၢ်တဝီန့ၣ် ဒုးကဲထီၣ်တၢ်ဟးဂူာ်ဟးဂီၤလၢတၢ်လီၢ်တဘျုးတီၤစ့ၢ်ကီးနီၤ. Drone လၢအဝဲဘၣ်တၢ်သူဝဲဒၣ်လၢပှၤကညီတအိၣ်လၢအပူၤဘၣ်သ့ၣ်တဖၣ်န့ၣ်လီၤ, ဘၣ်တၢ် control ဝဲဒၣ်နီၤ လၢတၢ်လီၢ်အယံၤ. အဃိသတးဒီးတဂီၤညါအံၤ အဝဲမၤကဒီးတဘျီလံ, ဘၣ်ဆၣ်သနာ်က့ဒီးတၢ်ကစီၣ်န့ၣ် ကွဲးဝဲဒၣ်တဝီညါအံၤထဲသၢဘ့ၣ်လီၤ, တတုၤအဘ့ၣ် 30 ဘၣ်. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ယိၤအတၢ်ကစီၣ်သန့တခါ ကိးဝဲဒၣ်အမံၤလၢ Daily News, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် รัสเซียสกัดโดรนติดอาวุธสามลำของยูเครน พุ่งเป้าโจมตีมอสโก အဝဲကွဲးဝဲဒၣ်လိၤလိၤလီၤ. တတဲလၢပှၤဂၤအတၢ်ဘၣ်, တဲဝဲဒၣ်လၢကဲဝဲ Ukraine အတၢ်တီတီန့ၣ်လီၤ. တဲဝဲ drone သၢဘ့ၣ်အံၤနီၤ, တၢ်ကစီၣ်န့ၣ် တဲဝဲဒၣ်လၢ Russia နီၤ အဝဲဒၣ်ဒီသဒၢကွံာ်ဝဲဒၣ် drone သၢဘ့ၣ်လၢအပာ်ဒီးတၢ်စုကဝဲၤ, drone သၢဘ့ၣ်အံၤန့ၣ် မ့ၢ် Ukraine အတၢ်, ဒီးအတၢ်တိာ်ပာ်န့ၣ် တဲဝဲဒၣ်ကဟဲမၤလီၤပှီၢ်ဝဲဒၣ် Moscow အဝ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 30 နွံ 2023 နီၤ, ဖဲမုၢ်ဘူး 1011 နၣ်ရံၣ် 39 ပနံးန့ၣ်လီၤ. အတၢ်ကစီၣ်ခိၣ်တီဖးလၢ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် drone သၢဘ့ၣ်နီၤ လၢအပာ်ဃုာ်ဒီးတၢ်စုကဝဲၤအံၤန့ၣ်နီၤ, ဒီး Russia န့ၣ် တဲဝဲဒၣ်လၢတမ့ၢ်ပှၤဂၤအတၢ်ဘၣ်နီၤ, drone သၢဘ့ၣ်အံၤန့ၣ် မ့ၢ်ဒၣ် Ukraine အတၢ်န့ၣ်လီၤ. အတၢ်တိာ်ပာ်န့ၣ် တဲဝဲဒၣ်ကဟဲမၤလီၤပှီၢ်ဝဲဒၣ် Moscow, ဘၣ်ဆၣ်သနာ်က့ တဲဝဲဒၣ်နီၤ အတၢ်န့ၣ် ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤထဲ ဒၢးတၢးဖိတစဲးဖိလီၤ. တၢးဖးထီတဖျၢၣ်န့ၣ်ဒီး ဘၣ်ဒိဘၣ်ထံးဟးဂူာ်ဟးဂီၤတနီၤန့ၣ်လီၤ. တဲဝဲဒၣ်ဒ်န့ၣ် အခီပညီန့ၣ်ဒီး အဲၣ်ဒိးပာ်ဆံးဝဲက့ၤ မ့ၢ်တဲလိၤလိၤနီၤ, နပာ်ဆံးပှၤကညီကါအံၤဒုး ယဆိကမိၣ်တၢ်တယံာ်ဘၣ် နကတိၤလၢအဖးန့ၣ်တဘျီနီၤ, တၢ်လၢတၢ်ပာ်ဆံးပှၤဂၤန့ၣ် မ့ၢ်တၢ်လၢအတကြၢးဘၣ်ဘၣ်နီၤ. နဆိကမိၣ်လီၤနသးလၢနကဲထံဒိၣ်ကီၢ်လဲၢ်နီၤ, နအိၣ်ဒီးတၢ်စုကဝဲၤလၢအဂ့ၤအဝါလၢအပတီၢ်ထီနီၤ, နဆိကမိၣ်သးနသံတသ့, နသံတသ့ဘၣ် နဘၣ်ဒိတသ့ဘၣ်သၢနီၤ, တၢ်ဝဲန့ၣ် ပှၤကညီတဲဝဲဒၣ်ဆီမံတၢ်ဖုညိၣ်တမံဘၣ်နီၤ, အဃိသတးဒီးန့ၣ် ပကဘၣ်ခိးကွၢ်ဒံးနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲကီၢ်ချၢအတၢ်ကစီၣ်နီၤ, အဝဲပာ်ဖျါထီၣ်ဝဲဒၣ်လၢ Moscow နီၤ, Russia အကီၢ် ဖဲတၢ်တနံၤညါအံၤလီၤ, ဖဲ 30 နွံ 2023 အဝဲဒၣ် Russia နီၤ အဝဲၤကျိၤ ပကိးလၢ defense နီၤ, တၢ်ဒီသဒၢအဝဲၤကျိၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်တနံၤညါအံၤ တဲဝဲဒၣ် ပဝဲဒၣ်တၢ်ဒီသဒၢအဝဲၤကျိၤလၢအိၣ်ဒီးတၢ်ဂံၢ်တၢ်ဘါ တၢ်စိတၢ်ကမီၤသ့ၣ်တဖၣ် တနံၤညါအံၤ နီၤ ပဒီသဒၢကွံာ်ဝဲဒၣ် drone လၢတအိၣ်ဒီးပှၤနီဝဲဒၣ်ဘၣ်သ့ၣ်တဖၣ်နီၤ, ဒီး drone ဝဲအံၤန့ၣ် မ့ၢ်ဝဲဒၣ် Ukraine အတၢ်ခဲလၢာ်န့ၣ် သၢဘ့ၣ်တဲဝဲ နီၤ, ဒီးတၢ်သၢဘ့ၣ်အံၤန့ၣ် အတၢ်တိာ်ပာ်န့ၣ် မ့ၢ်ဒၣ်ကဟဲဒီးခးလီၤတၢ်လၢ Moscow နီၤ, လၢပဝ့ၢ်ခိၣ်အပူၤအံၤ ဒီးတၢ်လီၢ်လၢအိၣ်ဘူးဘူးဒီး Moscow သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ် နီၤ drone သၢဘ့ၣ်အံၤန့ၣ် ပတြီဆၢအသုဝဲသ့ၣ်တဖၣ် နီၤ န့ၢ်ဝဲဒၣ်ဖဲတဂီၤညါအံၤ လၢယိၤအနီၣ်ထိၣ်နီၤ, ဖဲ Sunday ဂီၤခီအံၤန့ၣ်လီၤ. ဒီးတဲဝဲဒၣ် နီၤ ဂ့ၤကၣ် နီၤ လၢတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တအိၣ်ဝဲဒၣ်ဘၣ်န့ၣ်လီၤ. အဝဲန့ၣ်လၢ Russia တကပၤနီၤ အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ အဝဲ Moscow အဝ့ၢ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကတိၤပာ်ဖျါအါထီၣ်ကဒီးဝဲဒၣ်ဒ်အံၤနီၤ တဲဝဲဒၣ်လၢ drone အတၢ်ဟဲဃီၤသၢဘ့ၣ်အံၤန့ၣ်ဒီး နီၤ တဲဝဲဒၣ်လၢဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢတၢးတဖျၢၣ်နီၤ ယိၤတဲဝဲဒၣ် อาคารพาณิชย์หลังหนึ่ง ซึ่งตั้งอยู่ทางตะวันตกของเมืองหลวงได้รับความเสียหายจากการโจมตีครั้งนี้ နီၤ တဲဝဲဒၣ်လၢ ဒၢးတၢးတဖျၢၣ်န့ၣ်ဒီး ဟးဂူာ်ဟးဂီၤဝဲဒၣ်တနီၤလီၤ တမ့ၢ်လၢဟးဂီၤ အါအါဂီၢ်ဂီၢ်အပတီၢ်တုၤလၢအိၣ်တသ့ဆိတသ့ဘၣ်ဒ်တမ့ၢ်ဘၣ်နီၤ. လၢတၢ်ဂီၤပူၤန့ၣ် ပထံၣ်ဘၣ်လၢအမဲာ်ကလၤတနီၤသဲးဖးကွံာ်ဝဲဒၣ် တဲဝဲဒၣ် ဒုးကဲထီၣ်တၢ်ဟးဂီၤဝီလၢဒၢးတၢးတဖျၢၣ်တနီၤ ဝံၤဘျီန့ၣ်ဒီး အဝဲန့ၣ်နီၤ တၢ်ကစီၣ်လၢပာ်ဖျါထီၣ်ဝဲဒၣ်န့ၣ် ကိးဝဲဒၣ် TASS အတၢ်ကစီၣ်နီၤ အကဲဝဲဒၣ် Russia အတၢ်ကစီၣ်သန့တခါတဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ် တၢ်ဂ့ၢ်လၢအကဲထီၣ်သးဝံၤအလီၢ်ခံန့ၣ်ဒီး လၢအဝဲ Russia အကီၢ်ပူၤကဘီယူၤပျီတဘ့ၣ်ကိးဝဲဒၣ် Vnukovo န့ၣ် ကဘီယူၤပျီတဘ့ၣ်န့ၣ် ဘၣ်ပတုာ်ကွံာ်ဝဲဒၣ်တၢ်ယူၤထီၣ်ယူၤလီၤ ကဘီယူၤသ့ၣ်တဖၣ်အတၢ်ယူၤထီၣ်ယူၤလီၤ ဘၣ်ဆၣ်သနာ်က့ဒီး တဲဝဲပတုာ်ဃာ်ဝဲ တတုၤတနၣ်ရံၣ်ဘၣ် ဒီးအဝဲဟဲက့ၤအိးထီၣ်ကဒါကဒီးဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢကွဲးဃာ်ဝဲဒၣ် တဒုးကဲထီၣ်တၢ်ဟးဂူာ်ဟးဂီၤထဲန့ၣ်တဘၣ် တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်တအိၣ်ဘၣ်န့ၣ်လီၤ. အဝဲန့ၣ် Russia ဟဲပာ်ဖျါထီၣ်ဝဲဒၣ် မ့မ့ၢ်လၢအဝဲထံဂုၤကီၢ်ဂၤ အမုၢ်ကျိၤဝဲၤကွာ်ခိၣ်န့ၣ်ဒုး Russia န့ၣ်နီၤ အဝဲကတိၤပာ်ဖျါထီၣ်ဝဲဒၣ်ဒီးထီဒါဝဲဒၣ်တၢ်ဟူးတၢ်ဂဲၤတဘျီညါအံၤ အဝဲဒၣ် တဲဝဲဒၣ်ဒ်အံၤ, အဝဲအံၤန့ၣ် Russia ထံဂုၤကီၢ်ဂၤအဝဲၤကျိၤခိၣ် ကတိၤပာ်ဖျါဝဲဒၣ်ဒ်အံၤ တဲဝဲ တၢ်ဟဲတၢ်သူဝဲဒၣ် drone လၢကဟဲခးလီၤဝဲဒၣ်တၢ်လၢ Moscow အဝ့ၢ်ပူၤတဘျီညါအံၤန့ၣ် ကဲထီၣ်သးတသ့ဘၣ်လ့ၤတက့ၢ်. မ့မ့ၢ်လၢ Ukraine အကီၢ်တဘ့ၣ်အတၢ်ကူၣ်ထီၣ်ဖးလီၤ အတၢ်စံၣ်ကူ လၢကစးထီၣ်မၤဝဲဒၣ်အတၢ်ရဲၣ်တၢ်ကျဲၤတခါအံၤန့ၣ် တဲဝဲမ့ၢ်တအိၣ်ဒီးပှၤမၢန့ၢ်ဆီၣ်ခံအီၤ ဒ်အမ့ၢ်အမဲရကၤ ဒီးဒ်အမ့ၢ် NATO ကီၢ်သ့ၣ်တဖၣ်န့ၣ်ဘၣ်န့ၣ် လီၤတံၢ်တဲဝဲဒၣ် လီၤတံၢ်လ့ၤတက့ၢ်. တၢ်ဂ့ၢ်ဒ်အံၤန့ၣ် Ukraine မၤဝဲဒၣ်တသ့ဘၣ်. ခီဖျိလၢအိၣ်ဒီးအမဲရကၤ ခီဖျိလၢအိၣ်ဒီး NATO အတၢ်ဆီၣ်ထွဲအခံသ့ၣ်တဖၣ်န့ၣ်လီၤ တဲဝဲဒၣ်. ခီဖျိလၢကီၢ်ခံ ဝံသးစူၤ NATO အကီၢ် ဒီးအမဲရကၤ ဆီၣ်ထွဲအသုဝဲသ့ၣ်တဖၣ်အဃိသတးဒီးန့ၣ် မၤဝဲဒၣ်တၢ်ဒ်အံၤသ့ၣ်တဖၣ်သ့န့ၣ်လီၤ. အဝဲန့ၣ်ထံဂုၤကီၢ်ဂၤအဝဲၤကျိၤခိၣ် လၢ Russia တကပၤ ဟဲထီၣ်ကတိၤပာ်ဖျါဝဲဒၣ်ဒ်န့ၣ်န့ၣ်လီၤ. အခီပညီအတၢ်ကတိၤန့ၣ် ဒ်မ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ်ဒီး မ့ၢ်တၢ်ကတိၤလၢအဖျါဒီးတၢ်ပာ်ဆံးဝဲဒၣ် Ukraine အကီၢ်စ့ၢ်ကီး. အခီပညီန့ၣ် အဲၣ်ဒိးတဲဝဲဒၣ်လၢ မ့မ့ၢ်ထဲ Ukraine အတၢ်ကူၣ်ထီၣ်ဖးလီၤန့ၣ် တယုၢ် အတၢ်စိတၢ်ကမီၤတအိၣ်ဘၣ်, မၤဝဲဒၣ်တသ့ဘၣ်, ပှၤမ့ၢ်တမၤစၢၤအီၤဘၣ်န့ၣ် အမၤဝဲတသ့ဘၣ်. အဲၣ်ဒိးတဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တၢ်လၢ Moscow န့ၣ် အဝဲဒၣ်အိၣ်ယံၤဝဲဒၣ်ဒီး Ukraine အကီၢ်ဆၢန့ၣ် အကံလိ 1000 ညါ တဲဝဲဒ်န့ၣ်, ဒီးတဲဝဲဒၣ် ခီဖျိလၢအိၣ်ကၠီၤကၠိလိာ်သးဒီး Ukraine အကံလိ 1000 ညါအံၤန့ၣ် တၢ်ဘၣ်ယိၣ်ဘၣ်ဘီလၢကျိချံပှၤသၣ်လၢ Ukraine သ့ၣ်တဖၣ် ကဒုးကဲထီၣ်ဝဲဒၣ်တၢ်ပျံၤတၢ်ဖုးလၢ Russia ကီၢ်လၢ Moscow အဝ့ၢ်ခိၣ်ပူၤန့ၣ် အကဲထီၣ်သးတသ့ဘၣ်, ကဲထီၣ်သးတသ့ဘၣ်တဲဝဲဒၣ်ဒ်န့ၣ်, စးထီၣ်မ့ၢ်လၢ Russia လဲၤနုာ်လီၤဝဲဒၣ်လၢ Ukraine အကီၢ်ပူၤဖဲလါ February 24, February 2022 ဖဲအပူၤကွံာ်န့ၣ်, တုၤဝဲဒၣ်လၢလါမ့ၤဖဲအပူၤကွံာ် ဖဲန့ၣ်အခါန့ၣ်ဒီး ပထံၣ်ဘၣ်လၢ အဝဲတၢ်ကစီၣ်တခါအံၤတဲပၠးဂ့ၤတမူတကိးသ့ၣ်တဖၣ်တဘျီလံစ့ၢ်ကီးလၢ drone ဒီတဖုဒီတဖှဲး, ဒ်သိးဒီးယတဲဖဲတိခိၣ်န့ၣ် တၢ်ကစီၣ်ဘၣ်တနီၤနီၤတဲဝဲဒၣ်ဘ့ၣ် 10, တနီၤတဲဝဲ 18 ဘ့ၣ်, ဘၣ်တနီၤနီၤတဲဝဲဒၣ်လၢအဘ့ၣ် 30, ဖဲန့ၣ်န့ၣ်လီၤတဲဝဲဒၣ် ဒုးကဲထီၣ်တၢ်ဟးဂူာ်ဟးဂီၤတနီၤ, ဒီးဖဲန့ၣ်အခါန့ၣ်ဒီး Vladimir Putin အဝဲဒ်အမ့ၢ်ဝဲဒၣ် Russia အကီၢ်ခိၣ်ဖဲန့ၣ် အဝဲကတိၤပာ်ဖျါထီၣ်ဝဲဒၣ်လၢယိၤကျိာ်ကွဲးဝဲ เป็นฝีมือของยูเครน เขาต้องการสร้างความหวาดกลัวให้กับรัสเซีย တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် Ukraine အတၢ်ဖံးတၢ်မၤ, ဒီးအဝဲအံၤန့ၣ် အဲၣ်ဒိးဒုးကဲထီၣ်ဝဲဒၣ်တၢ်သူၣ်ပျံၤသးဖုး မၤပျံၤမၤဖုးဝဲဒၣ်ပှၤ Russia ဖိသ့ၣ်တဖၣ်န့ၣ်လီၤ. အဝဲအံၤန့ၣ် တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်တဲလိၤလိၤ တၢ်လၢ Russia ကီၢ်န့ၣ် ဘၣ်တၢ်ပာ်ပနီၣ်လၢအဝဲမ့ၢ်ကီၢ်လၢအသုးဂံၢ်ဘါဂၢၢ်ကျၢၤဆူၣ်ကတၢၢ် နီၣ်ဂံၢ်ခံလၢဟီၣ်ခိၣ်ဒီတဖျၢၣ်ညါအံၤအဖီခိၣ်လီၤ. နီၣ်ဂံၢ်တၢန့ၣ် အမဲရကၤ, နီၣ်ဂံၢ်ခံန့ၣ် Russia လီၤ. အဃိသတးဒီးန့ၣ် ကီၢ်နီၣ်ဂံၢ်ခံတဘ့ၣ်အံၤ မ့မ့ၢ်ဘၣ်ဖုး Ukraine အ drone သၢပျၢၤ သနာ်က့န့ၣ် ပှၤယူၤထီၣ်လၢပှၤကီလိလိၣ် ပှၤဟဲကတုၤလၢ Moscow အကံလိ 1000 န့ၣ် လၢတၢ်ဘၢၣ်တီၤန့ၣ် နသုမၤမတၤဒုလီၤ. နပျဲလီၤဃိညီနကလံၤကျါကန့ၣ်ဒၣ် နကခီဖျိဝဲဒၣ်ဝ့ၢ်တဘျုးဖျၢၣ်ညါသုန့ၣ် လိၤလိၤလဲၤကတုၤဃီၤ. အဃိသတးဒီးန့ၣ် ပှၤတနီၤဒုတဲဝဲဒၣ် မ့ၢ်ဘၣ်ကမ့ၢ်ဘၣ်ဖုး Ukraine အတၢ် တၢ်ကစီၣ်လၢအဂၤသ့ၣ်တဖၣ်န့ၣ် ကွဲးဝဲဒၣ် တဲဝဲဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ် Ukraine န့ၣ် တဟဲထီၣ်တဲတၢ်နီတမံၤဘၣ် ဒီးတသမၢစ့ၢ်ကီးဝဲဒၣ်ဘၣ်. အဃိသတးဒီးန့ၣ်ဒီး တၢ်လၢတသမၢဘၣ်ခါန့ၣ် ဘၣ်ဘျီဘျီန့ၣ် ပတယာ်တဘၣ်က့ဘၣ်နၤ, တဟဲထီၣ်ကတိၤတၢ်နီတမံၤဘၣ်. အခီပညီန့ၣ် မ့မ့ၢ်ဘၣ်ဖုးအတၢ်မၤမး, ယၤလီၤ ယတၢ်ဖံးတၢ်မၤလီၤ တတဲဝဲဒၣ်ဒ်န့ၣ်ဘၣ်. ဒီးတသမၢစ့ၢ်ကီးဝဲဒၣ်ဘၣ် လၢပှၤဆီၣ်ဘံးဆီၣ်ဘၢအီၤလၢ အဝဲအံၤမ့ၢ် Ukraine အတၢ်လီၤ, အဝဲဒၣ်တသမၢစ့ၢ်ကီးဝဲဒၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤဒုးကဲထီၣ်ဝဲဒၣ်တၢ်လီၤဟိ လၢ Russia အဂီၢ်တဘျီကဒီးလံ လၢညါတဝီန့ၣ် အဘ့ၣ် 30 လဲၤအိၣ်သကိးတဘျီလံ တဘျီညါအံၤန့ၣ် သၢဘ့ၣ်က့လီၤ. အဃိသတးဒီးန့ၣ်ဒီး နမ့မ့ၢ်ထံဒိၣ်ကီၢ်လဲၢ်သုးဂံၢ်ဘါဆူၣ်ကတၢၢ်နီၣ်ဂံၢ် 2 လၢဟီၣ်ခိၣ်ဒီတဖျၢၣ်ညါအံၤန့ၣ် drone လဲၤအိၣ်သကိးနၤ drone အပတီၢ်လီၤနီၤ တမ့ၢ်ကဘီဒုးသုးဘၣ်န့ၣ် နမၤတၢ်မၤတသ့နီတမံၤဘၣ်. အဃိသတးဒီးန့ၣ် ပှၤမ့ၢ်လဲၤဘၣ်ဖုးလၢကဘီယူၤအဘ့ၣ်လၢအဆံလၢကယၤထံၣ်ဒုး ယဆိကမိၣ်သး Russia ဖဲလဲၣ် Russia ဂ့ၤဂ့ၤဒုး တမ့ၢ်လၢအဝဲဒၣ် ကကၢလၢကၢလံဘၣ်. ပှၤမ့ၢ်လဲၤကၢလီၤန့ၢ်ကဒါကီး ကန့ၣ်ဒုးဒွးဝဲဒၣ်ကဘၣ်က့လီၤ ယဆိကမိၣ်. အအံၤန့ၣ် ယဆိကမိၣ်သးလၢမ့မ့ၢ်တၢ်တမံၤမံၤန့ၣ် ပှၤတချုးအီၣ်သံဒံးဘၣ် ပှၤအီၣ်ဆံၣ်ဘီထီၣ်ဆိပှၤထးခိၣ်တၢ်တစဲးတမှဲၤဒံးလီၤ. ယဆိကမိၣ်သးတၢ်အနီၢ်ကီၢ်န့ၣ် ကဘၣ်အိၣ်တဘျီကဒၣ်ယဲၢ် ယဆိကမိၣ်ဒ်န့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ် လၢကဲထီၣ်ဝဲဒၣ်လၢတၢ်ကစီၣ်လၢကီၢ်ကၠီၣ်တဲၣ်လၢတဂီၤညါအံၤန့ၣ်လီၤ. ယဟံးန့ၢ် ဒီးယဟဲဒုးသ့ၣ်ညါတံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ် လၢပှၤကညီအကျိာ်န့ၣ်လီၤ. ပာ်ဖျါထီၣ်ဆိပာ်စၢၤဖိခွဲးအံၤလီၤ. တၢ်ဘျုး.